ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ်တဂၤဒီးကိးဒံနီၢ်ဒဲး, လၢသုတၢ်အဲၣ်သုတၢ်သူၣ်အိၣ်သးအိၣ်, သုတၢ်ဟ့ၣ်ဂံၢ်ဘါ, ဒီးသုနုာ်လီၤကနၣ်ဘၣ်သ့ၣ်တဖၣ်, ဒီးသုဆီၣ်ထွဲမၤစၢၤ သုနီၤဟ့ၣ်ခီမ့ၢ်ဂ့ၤ, အဝဲအံၤန့ၣ်လီၤကဲဒီးတၢ်ဂံၢ်တၢ်ဘါလၢပဂီၢ်ဒိၣ်မး. အဃိန့ၣ်ဒီးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးလၢသးဒီဖျၢၣ်န့ၣ်လီၤ. ဒီးတနံၤအံၤန့ၣ်နီၤ အဲၣ်ဒိးတဲပၠးကဒီးသု ဘၣ်ဃးဒီးလၢ တၢ်ကစီၣ်သီတခါနီၤ လၢအမ့ၢ်ဝဲနီၤ ကီၢ်ခဲနဒၤပူၤန့ၣ်, ကီၢ်ခဲနဒၤန့ၣ်နီၤ ကလဲၤဟံးဝဲဒၣ်ပှၤဘၣ်ကီဘၣ်ခဲ အဂၤ 20000 လၢအအိၣ်ဝဲဒၣ်လၢ Afghanistan ပူၤ လၢအဆိအချ့နီၤ အဝဲအံၤ ဘၣ်မနုၤလဲၣ်နီၤ တကတီၢ်အံၤန့ၣ်နီၤ လၢ Afghanistan ပူၤန့ၣ်နီၤ Taliban သ့ၣ်တဖၣ်န့ၣ်နီၤ ဟံးန့ၢ်ထီၣ်ဝံၤန့ၢ်တၢ်လီၢ်တတီၤဘၣ်တတီၤ တတီၤဘၣ်တတီၤနီၤ အဃိန့ၣ်နီၤ ပှၤဘၣ်ဃ့ၢ်မှံဟးဖျိးနီၤ အိၣ်ဝဲဒၣ်အါမး ဒီးထံကီၢ်တဘျုးဘ့ၣ်နီၤ လၢအဝဲသ့ၣ်ကလဲၤဟံးက့ၤ အပှၤလၢအမၤစၢၤတၢ် လၢအဝဲသ့ၣ်လဲၤလီၤ ဖံးမၤတၢ်လၢန့ၣ်ဆၢကတီၢ် လၢမ့ၢ် US မ့ၢ်ဂ့ၤ UK မ့ၢ်ဂ့ၤ Germany မ့ၢ်ဂ့ၤနီၤ အဝဲသ့ၣ်န့ၣ်ဒီး တၢ်ကစီၣ်ပာ်ဖျါထီၣ်ဝဲလၢအဝဲသ့ၣ်ကလဲၤဟံးဝဲဒၣ်ပှၤလၢအမၤသကိးတၢ်ဒီးလၢ Afghanistan ပူၤန့ၣ်လီၤ. နီၤဒီးတဲဝဲဒၣ်နီၤ တကတီၢ်အံၤန့ၣ်ဒီး ပမ့ၢ်ကွၢ်ဝဲဒၣ်လၢ Afghanistan ပူၤန့ၣ်နီၤ ခီဖျိလၢ Taliban သ့ၣ်တဖၣ်န့ၣ်နီၤ အဝဲ ထီၣ်မၤန့ၢ်ဝဲဒၣ်တၢ်လီၢ်တတီၤဘၣ်တတီၤန့ၣ်နီၤ အဝဲန့ၣ်ဒီးဘၣ်ဃးဒီးလၢတၢ်ဘံၣ်တၢ်ဘၢ လၢထံဖိကီၢ်ဖိအဂီၢ် လၢ ပှၤကညီလၢ အမၤတၢ်လၢ မၤဘၣ်ထွဲဘၣ်ဃးဒီးအသးဒီး ကီၢ်မုၢ်နုာ်ဖိလၢအဝဲသ့ၣ်လဲၤလီၤမၤတၢ်သ့ၣ်တဖၣ်န့ၣ်နီၤ အဝဲသ့ၣ်လၢအဂီၢ်န့ၣ်ဒီး တၢ်ဘံၣ်တၢ်ဘၢတအိၣ်ဘၣ်. တၢ်ဘံၣ်တၢ်ဘၢန့ၣ်ဒီး မ့ၢ်တၢ်တခါလၢ တဂ့ၤတဘၣ်လၢအဝဲသ့ၣ်အဂီၢ်ဘၣ်နီၤ. ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ်ဒီးတကတီၢ်န့ၣ်ဒီး ဘၣ်ဃ့ၢ်မှံဟးဖျိး ဘၣ်ဃ့ၢ်အိၣ်ခူသူၣ် ဘၣ်ဃ့ၢ်ပူၤဖျဲးက့ၤအသးသမူန့ၣ်လီၤ. ဒီးမဟါ ဖဲမဟါဂၤ မဟါဂၤတနွံမုၢ်ယဲၢ်နံၤန့ၣ်နီၤ ဖဲ 14 သီန့ၣ်နီၤ အဝဲနီၤ Canada ပဒိၣ် ဘိးဘၣ်သ့ၣ်ညါနီၤ တဲဖျါထီၣ်ဝဲဒၣ်လၢနီၤ အဝဲကဟံးဝဲဒၣ် ပှၤကညီအဂၤ 20000 နီၤ ဒီးလၢအမ့ၢ်ဝဲပှၤသ့ၣ်တဖၣ်လၢ အတအိၣ်ဒီးတၢ်သဒီသဒၢသ့ၣ်တဖၣ် လၢပှၤကညီလၢပှၤမၤဆူးမၤဆါအီၤသ့ လၢအကျိဝါတအိၣ်သ့ၣ်တဖၣ်နီၤ အဝဲန့ၣ် ပှၤဘၣ်ကီဘၣ်ခဲဖိသ့ၣ်တဖၣ် လၢအအိၣ်ဝဲဒၣ်လၢကီၢ် Afghanistan ပူၤနီၤ တကတီၢ်အံၤန့ၣ်နီၤ ဘၣ်မနုၤလဲၣ် Taliban သ့ၣ်တဖၣ်န့ၣ်နီၤ အဝဲဟဲထီၣ် ဝဲသ့ၣ်နီၤ ဟဲထီၣ် ဒုးန့ၢ်ဝဲဒၣ်နီၤ မၤန့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ချ့ဝဲဒိၣ်မး ဖဲလၢအပူၤကွံာ်တနွံနီၤ ဖဲမဟါဂၤတနွံန့ၣ်နီၤ အဝဲသ့ၣ်တဖၣ်န့ၣ် Taliban သ့ၣ်တဖၣ်န့ၣ်နီၤ မၤန့ၢ်ကွံာ်တၢ်လီၢ်တၢ်ကျဲတဆီဘၣ်တဆီ တဆီဘၣ်တဆီနီၤ အဃိန့ၣ်အဒုဒီး ပှၤသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် ကဘၣ်ဂုာ်ပူၤဖျဲးက့ၤသးသမူနီၤ ကဘၣ်ဟးဃ့ၢ်အိၣ်ဝဲဒၣ်တၢ်လီၢ်အဂုၤအဂၤန့ၣ်လီၤနီၤ. ဒီးတဲစ့ၢ်ကီးဝဲဒၣ်နီၤ Canada ပဒိၣ်န့ၣ်နီၤ အဝဲသ့ၣ် ဘိးဘၣ်သ့ၣ်ညါဝဲဘၣ်ဃးဒီးလၢအဝဲသ့ၣ်အတၢ်ဆၢတဲာ် လၢကဘၣ်ဃးဒီးလၢ အဝဲသ့ၣ်အတၢ်ရဲၣ်တၢ်ကျဲၤလၢကလဲၤဟံးဝဲဒၣ်ပှၤ ဘၣ်ကီဘၣ်ခဲနီၤ အဝဲသ့ၣ်န့ၣ်ကမၤ န့ၢ်ဝဲဒၣ်တၢ်ရဲၣ်တၢ်ကျဲၤလီၤဆီဆီတခါလၢနီၤ ဒ်သိးဒီးအဝဲဘၣ်မနုၤလဲၣ် တၢ်ဆၢကတီၢ်တခါန့ၣ် အဝဲသ့ၣ်န့ၣ်ဒီးတအဲၣ်ဒိးဝဲဒၣ်လၢ ကတံာ်တာ်ယံာ်ယံာ်ဘၣ်နီၤ အဝဲအံၤမ့ၢ်ဝဲဒၣ်ကီၢ် Canada ပူၤ တၢ်သုးလီၢ်သုးကျဲမူဒါခိၣ် ခိၣ်တိခိၣ်ကျၢၢ် လၢမ့ၢ် Michael Mendicino ပာ်ဖျါထီၣ်ဝဲ ဒီးတဲစ့ၢ်ကီးဝဲဒၣ်နီၤ အဝဲသ့ၣ်အတၢ်ပညိၣ်တိာ်ပာ်န့ၣ်ဒီး ကဟံးဝဲဒၣ်ပှၤသ့ၣ်တဖၣ်လၢ နီၤ လၢအမ့ၢ်ဝဲဒၣ်ပှၤလၢ အတအိၣ်ဒီးတၢ်ဒီသဒၢသ့ၣ်တဖၣ်နီၤ လၢပှၤမၤကီမၤခဲအီၤန့ၣ်သ့ၣ်ညီနီၤ ဒီးပှၤလၢအဝဲသ့ၣ်နီၤ ဘၣ်လီၤဆီဒၣ်တၢ် ပှၤလၢအဘၣ် တၢ်မၤအၢမၤနးအီၤလၢ Taliban သ့ၣ်တဖၣ်နီၤ လၢမ့ၢ်လၢလီၤဆီဒၣ်တၢ်ပိာ်မုၣ်လၢအတီခိၣ်ရိၣ်မဲသ့ၣ်တဖၣ်မ့ၢ်ဂ့ၤ နီၤ ပှၤမၤတၢ်လၢပှၤကညီဂ့ၢ်ဝီခွဲးယာ် ဒီးပှၤလၢအပာ်ဖျါထီၣ်တၢ်ကစီၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် တကတီၢ်အံၤန့ၣ်နီၤ ဘၣ်ဃ့ၢ်ပူၤဖျဲးက့ၤအသးသမူ လၢ Taliban အစုပူၤန့ၣ်လီၤနီၤ. နီၤဒီးတဲစ့ၢ်ကီးဝဲဒၣ်နီၤ Canada န့ၣ်နီၤ အဝဲသ့ၣ်နီၤ ကဒုးအိၣ်ထီၣ်န့ၢ်ဝဲဒၣ်တၢ်ရဲၣ်တၢ်ကျဲၤအလီၤဆီဆီတခါ ဘၣ်ဃးဒီးလၢတၢ်သုးလီၢ်သုးကျဲနီၤ ဒ်သိးဒီးအဝဲသ့ၣ်န့ၣ်ဒီး အဝဲသ့ၣ်ကဒုးအိၣ်ထီၣ်တၢ်ရဲၣ်တၢ်ကျဲၤ လီၤဆီဆီတခါနီၤ လၢဘၣ်ဃးလၢအဆိအချ့ ဒ်သိးဒီးအဝဲသ့ၣ်န့ၣ်ဒီးကတူၢ်လိာ်မုာ်ဝဲဒၣ်နီၤ ပှၤအဂၤ 20000 နီၤ လၢအမ့ၢ်ပှၤသ့ၣ်တဖၣ်လၢ အဝဲပှၤသ့ၣ်တဖၣ်ဒ်ပတဲသုအသိး ပှၤလၢအတၢ်ဒီသဒၢတအိၣ်ဘၣ် ဒီးပှၤလၢတၢ်မၤကီမၤခဲအီၤသ့ ပှၤဘၣ်ကီဘၣ်ခဲဖိ လၢအအိၣ်ဝဲဒၣ်လၢ Afghanistan ပူၤ အဝဲမ့ၢ်ဝဲဒၣ် ကီၢ်ခဲနဒၣ်ပူၤ တၢ်သိၣ်လီၤသိၣ်ကျဲမူဒါခိၣ်အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ အဝဲသ့ၣ်န့ၣ် တကတီၢ်န့ၣ်နီၤ ကီၢ်ခဲနဒၣ်ပူၤန့ၣ်ဒီး အဝဲသ့ၣ်န့ၣ်ဒီးထဲးဂံၢ်ထဲးဘါ ဒီးပညိၣ်ဝဲဒၣ် ဘၣ်ဃးဒီးလၢ လီၤဆီဒၣ်တၢ်နီၤ ပပှၤကညီ လၢအဝဲသ့ၣ် အဝဲတဟံးဘၣ် ကဟံးတကဟံးပှၤကညီဒီဒူၣ်အဘၣ်သ့ၣ်သ့ၣ်နီၤ ဘၣ်ဆၣ်ဒီးတကတီၢ်န့ၣ်ဒီး အဝဲသ့ၣ်နီၤ ကဟံးဝဲဒၣ်ထဲလၢ ပှၤကညီလၢ ဒ်သိးပှၤပိာ်မုၣ်လၢတီခိၣ်ရိၣ်မဲ ထီဒါဝဲဒၣ် Taliban သ့ၣ်တဖၣ်မ့ၢ်ဂ့ၤနီၤ ဘၣ်ဃးဒီးလၢ ပှၤကညီလၢ ထီဒါ Taliban တကလုာ်ဘၣ်တကလုာ်နီၤ ဒ်သိးပှၤကညီလၢ အဝဲသ့ၣ်မၤစၢၤဝဲဒၣ်ခဲနဒၣ်ပူၤ လၢခဲနဒၣ်လဲာ်အိၣ်ဝဲဒၣ်လၢ Afghanistan ပူၤနီၤ အဝဲသ့ၣ်န့ၣ်ထီဒါ Taliban ဒီးပှၤလၢမၤစၢၤဝဲဒၣ်ခဲနဒၣ်ပူၤ အသုးမုၢ်သံၣ်ဘိ မၤတၢ်လၢမီၢ်သီရူဝဲၤဒၢးသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တကတီၢ်န့ၣ်ဒီးအဝဲ မ့ၢ်ဒၣ်တခါလၢပှၤပညိၣ်တိာ်ပာ်န့ၢ်လၢအဝဲသ့ၣ်အဂီၢ်အဒိၣ်လၢကတၢၢ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ Taliban သ့ၣ်တဖၣ်န့ၣ်နီၤ တကတီၢ်အံၤန့ၣ် အဝဲသ့ၣ်န့ၣ်ဒီး အဘၣ်မနုၤလဲၣ် အဝဲသ့ၣ်န့ၣ်ဒီးခီဖျိလၢ ထံဂုၤကီၢ်ဂၤနီၤ ကီၢ်မုၢ်နုာ်သ့ၣ်တဖၣ်န့ၣ်နီၤ ထုးကွံာ်အသုးမုၢ်သံၣ်ဘိ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ Taliban သ့ၣ်တဖၣ်န့ၣ် ဒိၣ်ထီၣ်လဲၢ်ထီၣ်အါထီၣ်နီၤ အဝဲသ့ၣ်န့ၣ်ဒီးဟံးန့ၢ်ဝဲတၢ်လီၢ်တၢ်ကျဲ ဘၣ်ဃးဒီးလၢကီၢ်ရ့ၣ်မ့ၢ်ဂ့ၤ ဝ့ၢ်မ့ၢ်ဂ့ၤနီၤ အဝဲသ့ၣ်ဟံးန့ၢ်ဝဲတၢ်လီၢ်တၢ်ကျဲတဆီဘၣ်တဆီ အါအါနီၤ ဟံးန့ၢ်ဝဲတၢ်လီၢ်တၢ်ကျဲဒီဒူၣ်ဒီဂီၢ် အဝဲမ့ၢ်ဒၣ်တၢ်ကစီၣ်ပာ်ဖျါထီၣ်ဝဲနီၤ ဒီးအဝဲအံၤ ဟံးန့ၢ်ဝဲဒၣ်ဝ့ၢ်လၢအဒိၣ်အထီနီၤ ဟံးန့ၢ်ဝဲတၢ်လီၢ်လၢအမံၤဟူသၣ်ဖးနီၤ လၢဝဲ Afghanistan ပဒိၣ်ပှၢ် အဝဲသ့ၣ်အိၣ်တၢ်လီၢ်သ့ၣ်တဖၣ်နီၤ အဝဲ Taliban သ့ၣ်တဖၣ်န့ၣ် ဟံးန့ၢ်ဝဲတၢ်လီၢ် ဒီး ဘၣ်မနုၤလဲၣ်နီၤ ပဒိၣ်ပှၢ်သ့ၣ်တဖၣ်န့ၣ်ဒီး ဘၣ်ယိၣ်ဘၣ်တကတီၢ်န့ၣ် အဝဲသ့ၣ်ဘၣ်ယိၣ်ဘၣ်ဘှီဝဲဒၣ်နီၤ လၢ Taliban သ့ၣ်တဖၣ်န့ၣ်နီၤ ခါဆူမဲာ်ညါန့ၣ်ဒီး ကဟံးန့ၢ်ကွံာ်တၢ်စိတၢ်ကမီၤလၢကီၢ် Afghanistan ပူၤဒီဘ့ၣ်န့ၣ်ဒီး အဝဲသ့ၣ်ဘၣ်ယိၣ်ဘၣ်ဘှီဝဲဒၣ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ လၢအဝဲသ့ၣ်နီၤ ဘၣ်ဃးဒီးလၢ Afghanistan ပူၤ လၢမ့ၢ်ဝဲကီၢ် လၢဝ့ၢ် Kandahar နီၤ လၢမ့ၢ်အဝဲသ့ၣ်န့ၣ်ဒီး အမုၢ်ကျိၤဝဲၤကွာ်အဝဲၤလီၢ်ခိၣ်သ့ၣ်နီၤ အိၣ်ဝဲဒၣ်လၢကလံၤစိးတကပၤနီၤ တကတီၢ်အံၤန့ၣ်နီၤ အဝဲသ့ၣ်န့ၣ် အိၣ်ဝဲဒၣ်လၢ Taliban တၢ်ပၢပူၤလံနီၤ Taliban သ့ၣ်တဖၣ်န့ၣ် လဲၤထီၣ်ဝဲန့ၣ်လံနီၤ control ဝဲနီၤ ပၢဝဲခဲလၢာ်လံတကတီၢ်အံၤန့ၣ်နီၤ အဃိန့ၣ်အဒုဒီး အဝဲအံၤမ့ၢ်ဒၣ် Taliban နီၤ Afghanistan အပဒိၣ်ပှၢ်သ့ၣ်တဖၣ်န့ၣ် တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် အါထီၣ်အါထီၣ်ရုၢ်ရုၢ် ခီဖျိလၢ Taliban သ့ၣ်တဖၣ်န့ၣ် အဂံၢ်ဆူၣ်ထီၣ်ဆူၣ်ထီၣ်နီၤ န့ၣ်လီၤ. ဒီး တဲစ့ၢ်ကီးဝဲဒၣ်နီၤ Taliban သ့ၣ်တဖၣ်န့ၣ်နီၤ တၢ်ကစီၣ်ပာ်ဖျါထီၣ်လၢအဝဲသ့ၣ်တဖၣ်န့ၣ်ဒီး ဂုာ်ဟံးန့ၢ်ဝဲဒၣ်နီၤ ပှၤတၢ်ထူးတၢ်တီၤ ပှၤတၢ်စုလီၢ်ခီၣ်ခိၣ် ဒီးအဝဲသ့ၣ်နီၤ မၤသံဝဲဒၣ်ထံဖိကီၢ်ဖိနီၤ ဒီးအဝဲသ့ၣ်န့ၣ်ဒီး ဘၣ်မနုၤလဲၣ် ခီဖျိလၢ အဝဲသ့ၣ်န့ၣ်ဒီး အဲၣ်ဒိးပၢဒိၣ်စိဒိၣ်ကမီၤအဃိန့ၣ်နီၤ အဝဲသ့ၣ်နီၤ ဟံးန့ၢ်ဝဲကွံာ်ဝဲဒၣ် ပှၤတၢ်ခွဲးတၢ်ယာ်ခဲလၢာ်နီၤ အဝဲအံၤဘၣ်ဃးဒီးလၢ ဒီးတဲစ့ၢ်ကီးဝဲဒၣ်နီၤ တကတီၢ်အံၤန့ၣ်ဒီး လၢကီၢ် Afghanistan ပူၤန့ၣ်နီၤ တၢ်ဘံၣ်တၢ်ဘၢသ့ၣ်တဖၣ်န့ၣ်ဒီး လိၣ်ဝဲဒၣ်ဒိၣ်မးနီၤ တၢ်ဘံၣ်တၢ်ဘၢန့ၣ် တဂ့ၤဝဲဒၣ်နီတစဲးလၢ ပှၤကမျၢၢ်သ့ၣ်တဖၣ်အဂီၢ်နီၤ မ့မ့ၢ်ပှၤကညီလၢထီဒါဒၣ် Taliban သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တၢ်မ့ၢ်ထံၣ်နီၤန့ၣ်နီၤ တၢ်မၤသံအီၤ တၢ်မၤဆူးမၤဆါအီၤနီၤ အဝဲအံၤ ဒီးတဲစ့ၢ်ကီးဝဲဒၣ်နီၤ ခီဖျိလၢ ပှၤလၢအထီဒါ Taliban သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ဘၣ်ဟးထီၣ်ကွံာ်လၢအဟံၣ်အဃီ ဒီးအဝဲသ့ၣ်န့ၣ် ဘၣ်လဲၤဝဲဒၣ်လၢအဘူးတံၢ်သ့ၣ်တဖၣ်အအိၣ် ဒ်သိးဒီးအဝဲသ့ၣ်န့ၣ်ဒီး ကအိၣ်ဝဲဒၣ်တၢ်လီၢ် ကအိၣ်ဘၣ်ဝဲတၢ်လီၢ်လၢအပူၤဖျဲးဒီး တၢ်သံတၢ်ပှၢ်န့ၣ်လီၤ. တၢ်မၤသံမၤဝီန့ၣ်လီၤနီၤ. ဒီးတကတီၢ်အံၤတဲစ့ၢ်ကီးဝဲဒၣ်နီၤ ဘၣ်ကီၢ်ခဲနဒၣ်ပူၤ တၢ်သိၣ်လီၤသိၣ်ကျဲမူဒါခိၣ် လၢမ့ၢ် Michael Madison နီၤ အဝဲတဲဝဲဒၣ်နီၤ ကီၢ်ခဲနဒၣ်အံၤန့ၣ်နီၤ အဝဲသ့ၣ်န့ၣ်ဒီးအိၣ်ဒီးတၢ်ရဲၣ်တၢ်ကျဲၤလီၤဆီဆီနီၤ လၢအကဟံးကွံာ်ဝဲဒၣ် ကစိာ်ထီၣ်ကွံာ်ဝဲဒၣ်နီၤ ဘၣ်ဃးဒီးလၢ ပှၤ Afghanistan ဖိ လၢအဝဲသ့ၣ်န့ၣ်ဒီး မၤစၢၤဝဲဒၣ်နီၤ ဘၣ်ဃးဒီးလၢပှၤခဲနဒၣ်ဖိ အဝဲသ့ၣ်မံစၢၤ လၢအဝဲသ့ၣ်အတၢ်ဖံးတၢ်မၤလၢလဲၤ အလဲၤမၤဝဲဒၣ်လၢကီၢ် Afghanistan ပူၤနီၤ ဒီး အဝဲသ့ၣ်န့ၣ်ဒီးတကတီၢ်အံၤန့ၣ်နီၤ အဝဲသ့ၣ်န့ၣ် အတၢ်ရဲၣ်တၢ်ကျဲၤ ဘၣ်ဃးဒီးတၢ်သိၣ်လီၤသိၣ်ကျဲနီၤ လၢအဝဲသ့ၣ်န့ၣ်ဒီးကဟံးဝဲဒၣ် ကီၢ်ခဲနဒၣ်ပူၤန့ၣ်ဒီး ကဟံးဝဲဒၣ်ပှၤကညီလၢအကထိတဖၣ်အကထိနီၤ လၢကဟဲက့ၤကိးနုာ်ဝဲဒၣ်လၢကီၢ်ခဲနဒၣ်ပူၤ ဒ်သိးဒီးပှၤသ့ၣ်တဖၣ်န့ၣ် ကအိၣ်ဘၣ်ဝဲတၢ်လီၢ်လၢအပူၤဖျဲးဒီး တၢ်ဘၣ်ယိၣ်ဘၣ်ဝီ တၢ်မၤသံမၤဝီ ဒ်အမ့ၢ်ဝဲနီၤ ပှၤကညီလၢအမၤစၢၤဒၣ်ပှၤလၢ ကီၢ်ခဲနၢ်ပူ ခဲနၢ်သုးလၢအလဲၤအိၣ်ဝဲသ့ၣ်တဖၣ် ပှၤလၢအမၤစၢၤဘၣ်ဃးလၢ interpreter မ့ၢ်ဂ့ၤ ဘၣ်ဃးဒီးလၢပှၤမၤမီၢ်သီဝဲၤဒၢးမ့ၢ်ဂ့ၤဒီး အဝဲသ့ၣ်ဟံၣ်ဖိဃီဖိသ့ၣ်တဖၣ်န့ၣ်နီၤ တကတီၢ်အံၤန့ၣ် ကီၢ်ခဲနၢ်ပူ ပဒိၣ်ပပှၢ် အဝဲသ့ၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤ အဝဲသ့ၣ်န့ၣ် တၢ်ရဲၣ်တၢ်ကျဲၤတခါအံၤန့ၣ်နီၤ အဝဲသ့ၣ်န့ၣ်ဒီး ကမၤဝဲလၢအဆိအချ့ အဝဲသ့ၣ်န့ၣ် တမၤဝဲဒ်သိးတၢ်ရဲၣ်တၢ်ကျဲၤလၢအဝဲသ့ၣ်ကဟံးပှၤညီလၢအပူၤကွံာ်ဘၣ်နီၤ. ဘၣ်မနုၤတၢ်ကတီၢ်န့ၣ် ခီဖျိလၢအဝဲသ့ၣ်န့ၣ်ဒီး ထံၣ်ဝဲဒၣ်လၢ မ့ၢ်သုးတၢ်ဆၢကတီၢ်န့ၣ်နီၤ ဘၣ်သ့ၣ် သးသမူသ့ၣ်တဖၣ်န့ၣ် ကလီၤမၢ်ဝဲအါဖျၢၣ်နီၤ. အဃိန့ၣ် အဝဲသ့ၣ်န့ၣ်ဒီးကျဲးစၢး ဒုးအိၣ်ထီၣ်ဒီးတၢ်ဆၢကတီၢ်လၢအဆိအချ့ မ့ၢ်သ့မ့ၢ်ဘၣ်ကဟံးဝဲတပူၤတဘျီဃီကဲန့ၣ်နီၤ. ဒီးတကတီၢ်အံၤတဲစ့ၢ်ကီးဝဲဒၣ်နီၤ ပှၤ Afghanistan ဖိနီၤ အဝဲသ့ၣ်တၢ်အိၣ်မူသ့ၣ်တဖၣ်န့ၣ်နီၤ တကတီၢ်န့ၣ် အိၣ်ဝဲဒၣ်လၢ တၢ်မၤပျံၤမၤဖုး အါထီၣ်ဂီၢ်ထီၣ်နီၤ ဒီးတနီၤကျါန့ၣ်ဒီး ဘၣ်ဃ့ၢ်ကွံာ်ဝဲဒၣ် လၢအဒူသဝီဝ့ၢ်အတၢ်အိၣ်တၢ်ဆိးအလီၢ် ခီဖျိလၢ ဘၣ်ဂုာ်ကျဲးစၢးက့ၤဝဲဒၣ် ဘၣ်ဂုာ်ထူၣ်ဖျဲးဝဲဒၣ် အဝဲသ့ၣ်သးသမူ ဒ်သိးဒီး သုတဘၣ်တၢ်မၤသံအီၤလၢ Taliban တဂ့ၤအဂီၢ်နီၤ. ဒီးအဝဲမ့ၢ်ဒၣ် Michael Madison နီၤ တၢ်သိၣ်လိသုးကျဲကိတိာ်ခိၣ်ကျၢၢ် တဲဖျါထီၣ်ဝဲဒၣ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ ဘၣ်ဃးဒီးလၢတၢ်သုးလီၢ်သုးကျဲတဘ့ၣ်အံၤန့ၣ်နီၤ အဝဲသ့ၣ်န့ၣ်ဒီး အတအိၣ်ဝဲဒၣ်ဒီး timetable ဘၣ်နီၤ. ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ပမ့ၢ်ကွၢ်တၢ်သုးလီၢ်သုးကျဲလၢအပူၤကွံာ်န့ၣ်နီၤ အဝဲသ့ၣ်န့ၣ်မၤဒၣ် timetable နီၤ ပှၤတဖုတဖုကဘၣ်ဟဲတၢ်လီၢ် တၢ်ဆၢကတီၢ်မုၢ်နံၤမုၢ်သီနီၤ. မ့မ့ၢ်ပှၤတဖု ပှၤလၢကဟံးဝဲဆၢကတီၢ်ခဲအံၤန့ၣ်နီၤ အဝဲသ့ၣ်န့ၣ်ဒီးတမၤဝဲဒၣ် timetable ဘၣ်. မ့ၢ်သ့မ့ၢ်ဘၣ် မ့ၢ်န့ၢ်မ့ၢ်ညီန့ၣ်နီၤ အဝဲသ့ၣ်ကဟံးဝဲဒၣ်တဘျီဃီပြူနီၤ ကဟံးဝဲဒၣ်တဘျီခံဘျီ ကဟံးဝဲလၢအကၠီယဲန့ၣ်နီၤ. ဘၣ်မနုၤအဝဲသ့ၣ်မ့ၢ်ဒိၣ် timetable န့ၣ်နီၤ ထံၣ်ဝဲဒၣ်လၢ တၢ်ဘၣ်ယိၣ်ဘၣ်ဝီကအိၣ်ထီၣ် ဒီးပှၤလၢအိၣ်တ့ၢ်လီၤတဲာ်သ့ၣ်တဖၣ် သးသမူကဘၣ်ဟးထီၣ်အါအါဂီၢ်ဂီၢ်န့ၣ်လီၤနီၤ. ဒီးကွၢ်ဒီးတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်နီၤ ဒီးတကတီၢ်အံၤန့ၣ်နီၤ ထံကီၢ်တဘျုးဘ့ၣ်လၢအပၣ်ဃုာ်ဝဲဒၣ်ဒီး Spain, Denmark, Norway, Netherlands နီၤ တကတီၢ်အံၤန့ၣ်နီၤ ဖဲမဟါက Friday န့ၣ်နီၤ အဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ် လၢအဝဲသ့ၣ်န့ၣ်ဒီးကသုးကွံာ်ဝဲဒၣ် ပှၤမၤတၢ်ဖိ လၢပှၤမၤတၢ်ဖိလၢမီၢ်သီ လၢမီၢ်သီအရူသ့ၣ်တဖၣ်လၢ Afghanistan ပူၤနီၤ ဘၣ်မနုၤလဲၣ် ခီဖျိလၢ ထံၣ်ဒၣ်လၢ တၢ်ဘၣ်ယိၣ်ဘၣ်ဘီအဃိန့ၣ်နီၤ အဝဲသ့ၣ်ကသုးကွံာ်ဒၣ်နီၤ ဒီးတကတီၢ်န့ၣ်နီၤ ခဲနၤန့ၣ်ဒီး အဝဲသ့ၣ် အမီၢ်သီ ပဒိၣ်သ့ၣ်တဖၣ်မၤသကိးတၢ်မီၢ်သီလၢ Afghanistan ပူၤသ့ၣ်တဖၣ်န့ၣ် ဘူးဘူးတံၢ်တံၢ် အဝဲသ့ၣ်ကကွၢ်ဒၣ်တၢ်အိၣ်သး တၢ်အိၣ်သးကမၤသးဒ်လဲၣ်ဒ်လဲၣ်နီၤ အဝဲသ့ၣ်န့ၣ်ကွၢ် ဟံးလိာ်စုမၤသကိးတၢ်ဘူးဘူးတံၢ်တံၢ်န့ၣ်လီၤနီၤ. ဒီးတၢ်ကစီၣ်တနံၤညါန့ၣ် အဝဲဘၣ်ဃးဒီးလၢ ကမ့ၢ်ဒၣ်ပှဲၤပှဲၤလီၤနီၤ ဘၣ်ဃးဒီးလၢကီၢ်ခဲနၢ်ပူၤနီၤ အဝဲသ့ၣ်န့ၣ်ဒီး ကဟံးဝဲဒၣ်ဘၣ်ဃးဒီးပှၤဘၣ်ကီဘၣ်ခဲဖိလၢ Afghanistan ပူၤအဂၤ 200,000 လၢအဆိအချ့နီၤ လၢတၢ်ဆၢကတီၢ်ဖုၣ်ကိာ်နီၤ အဝဲသ့ၣ်ခဲအံၤန့ၣ် ရဲၣ်ကျဲၤဝဲလံနီၤ အဝဲ တမၤဝဲဒ်သိးလၢအပူၤကွံာ်ဟံးပှၤကညီဘၣ်နီၤ အဝဲသ့ၣ်ထံၣ်ဝဲဒၣ်လၢ ကမၤဝဲဒၣ်လၢအဆိဆိချ့ချ့လီၤ ဒ်သိးဒီး သးသမူသ့ၣ်တဖၣ်သုတလီၤမုၢ်လီၤမၢ် သးသမူသ့ၣ်တဖၣ်သုတဘၣ်တၢ်မၤသံကွံာ်အီၤတဂ့ၤအဂီၢ်န့ၣ်နီၤ အဝဲအံၤဘၣ်ဃးဒီးလၢကီၢ်ခဲနၢ်ပူၤတၢ်သုးလီၢ်သုးကျဲ ကီၢ်ခဲနၢ်ပဒိၣ်သ့ၣ်တဖၣ် အဝဲသ့ၣ်အိၣ်ဖှိၣ်ရိဖှိၣ်တၢၣ်ပီၣ်နီၤ အဝဲအံၤဘၣ်တၢ်ကစီၣ်ဘၣ်တၢ်ပာ်ဖျါထီၣ်အီၤ ဒီးအဲၣ်ဒိးဒုးနၢ်ဟူဒုးသ့ၣ်ညါသုနီၤ ဘၣ်မနုၤလဲၣ် လၢကီၢ် Germany အပူၤစ့ၢ်ကီးန့ၣ်နီၤ အဝဲသ့ၣ်န့ၣ်ဒီးကဟံးဝဲဒၣ် ပှၤကညီန့ၣ်ဒီး 10,000 နီၤ လၢ ဘၣ်ဃးဒီးလၢပှၤ Afghanistan ဖိနီၤ အဝဲအံၤမ့ၢ်ဝဲဒၣ်ကီၢ် Germany ပာ်ဖျါထီၣ်စ့ၢ်ကီးဝဲနီၤ ကီၢ် UK စ့ၢ်ကီးဟံးဝဲ US စ့ၢ်ကီးဟံးဝဲနီၤ ဘၣ်မနုၤလဲၣ်လၢ ပှၤကိးမုၢ်နံၤဖိလၢအဝဲသ့ၣ်လဲၤမၤတၢ်လၢ Afghanistan ပူၤနီၤ အဝဲသ့ၣ်မီၢ်သီမီၢ်လါအရူသ့ၣ်တဖၣ်န့ၣ်နီၤ ပှၤလၢမၤသကိးတၢ်သ့ၣ်တဖၣ်န့ၣ် အဝဲသ့ၣ်ကဟံးထီၣ်ဝဲခဲလၢာ်န့ၣ်လီၤနီၤ. အဝဲအံၤတၢ်ကစီၣ်တနံၤညါအံၤန့ၣ်ဒီး ကမ့ၢ်ဒၣ် ပှဲၤပှဲၤအံၤလီၤနီၤ. အဃိန့ၣ်ဒီး အဲၣ်ဒိး စံးဘျုးဘၣ်က့ၤ ဒီပုၢ်ဝဲၢ်လၢ သုကွၢ်တၢ်သ့ၣ်တဖၣ်နီၤ, သုကွၢ်မ့ၢ်ဝံၤဒီး သုတဘၣ်သးပ့ၤနီၣ် like တဂ့ၤနီၤ, ဒီးစံးဘျုးဘၣ်သုဒိၣ်ဒိၣ်လၢသုနုာ်လီၤကွၢ်နီၤ. အဝဲအံၤဒီးမ့ၢ်တၢ်ဂံၢ်တၢ်ဘါလၢပဂီၢ်ဒိၣ်မးအဃိန့ၣ်ဒီး စံးဘျုးဘၣ်သုလၢသးနီၤ. ဒီး အဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢလီၢ်ခံကတၢၢ်နီၤ, သုကမၤနၢၤအီၤကဲပူၤဒုၣ်ပူၤဒါ, သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီး ဖိဒံနီၢ်ဒဲး. အဝဲအံၤမ့ၢ်ဝဲဒၣ် ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.